Hello ကိးဂၤဒဲးနီၤ, hello ကိးဂၤဒဲးနီၤ. ခဲအံၤန့ၣ် သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် September 28 သီလံနီၤ, 2020 နီၤ. ဒီးတၢ်ကစီၣ်လၢအဲၣ်ဒိးဟ့ၣ်ခီအံၤနီၤ သုအဆိကတၢၢ်န့ၣ်နီၤ ဘၣ်ဃးဝဲဒၣ်အဝဲန့ၣ် coronavirus အဝဲန့ၣ် တၢ်ဆူးတၢ်ဆါနီၤ, တၢ်ဆါတသရိာ်အဂ့ၢ်မ့ၢ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, တၢ်ကစီၣ်တဘျုးတီၤနီၤ ပာ်ဖျါထီၣ်ဝဲဒၣ်လၢနီၤ တနံၤညါအံၤန့ၣ်နီၤ အဝဲန့ၣ် စးထီၣ်ဝဲဒၣ်လၢတၢ်ဆူးတၢ်ဆါလီၤမ့ၢ်နီၤ, ဒီးတုၤလၢတနံၤညါအံၤန့ၣ်နီၤ ပှၤသံဝဲဒၣ်လၢအဝဲန့ၣ် coronavirus အဃိန့ၣ် လၢဟီၣ်ခိၣ်ဒီဖျၢၣ်နီၤ, ဟီၣ်ခိၣ်ဒီဖျၢၣ်န့ၣ်နီၤ အနီၣ်ဂံၢ်န့ၣ်နီၤ ထီၣ်ဘးဝဲဒၣ်တကကွဲၢ်ဘျဲၣ်လံမ့ၢ်နီၤ. အဃိသတးန့ၣ် coronavirus န့ၣ်နီၤ အဝဲစးထီၣ်လီၤဝဲဒၣ်လၢလါမၤရှး, စးထီၣ်လီၤလၢအဝဲန့ၣ် 2019 အဝဲန့ၣ် လါအဝဲန့ၣ် hi Rashi, hi, အဝဲန့ၣ် 2019 အဝဲန့ၣ် November မ့ၢ်နီၤ, ဘၣ်ဆၣ်ဒီးနီၤ လၢတလးလီၤသးလၢဟီၣ်ခိၣ်ဒီဘ့ၣ်န့ၣ် လၢ March ဖဲန့ၣ်မ့ၢ်နီၤ. အဃိသတးန့ၣ်နီၤ တၢ်ကစီၣ်တဲဝဲဒၣ်နီၤ လၢဟီၣ်ခိၣ်ဒီဘ့ၣ်န့ၣ်နီၤ လၢထံကီၢ်အါဘ့ၣ်နီၤ ဒီးလၢဟီၣ်ခိၣ်ဒီဘ့ၣ်န့ၣ်နီၤ ပှၤသံဝဲဒၣ်န့ၣ် ပှဲၤထီၣ်ဝဲဒၣ်နီၤ တကကွဲၢ်ဘျဲၣ်လံနီၤ. ဒီးတၢ်နီၣ်ဂံၢ်နီၣ်ဒွးဝဲအံၤန့ၣ် ဘၣ်တၢ်ပာ်ဖျါထီၣ်လၢ Johns Hopkins University မ့ၢ်နီၤ, အကဲဒၣ်ဖၠၣ်ဆိကမိၣ်တဖျၢၣ်လၢ အဝဲသ့ၣ်မၤလိဝဲဒၣ်တၢ်ဆူးတၢ်ဆါဝဲအံၤအဂ့ၢ် ဘျီန့ၣ်ထၢဝဲဒၣ်နီၣ်ဂံၢ်သ့ၣ်မ့ၢ်နီၤ. ဒီးအဝဲန့ၣ် မ့မ့ၢ်ဒၣ်လၢ World Health Organization နီၤ WHO န့ၣ်မ့ၢ်နီၤ တဲဝဲဒၣ်လၢပှၤသံန့ၣ်မ့ၢ်နီၤ အါန့ၢ်ဒံးတကကွဲၢ်ဘျဲၣ်ဒံး ကအိၣ်ဝဲဒၣ်1555 မ့ၢ်နီၤ, ဒီးကအါထီၣ်ဒံးဝဲဒၣ်ဆူညါကွ့ၢ်ကွ့ၢ်မ့ၢ်နီၤ. ဒီး COVID-19 နီၤ, တၢ်ကိးလၢ COVID-19 စံးတၢ်န့ၣ် အဟဲလီၤဝဲဒၣ်လၢ အဝဲန့ၣ် 2019 အပူၤမ့ၢ်ဧါ 19 မ့ၢ်နီၤ. ဒီးတၢ်ဆါတခါအံၤန့ၣ်နီၤ အခီၣ်ထံးန့ၣ် ဘၣ်တၢ်စးထီၣ်ထံၣ်န့ၢ်အီၤလၢ အဝဲန့ၣ် China မ့ၢ်နီၤ, လၢတရူးကီၢ်မ့ၢ်နီၤ. Possible to use subtitle English? I will have a different YouTube channel in English later on. Now I'm busy with work and study, so I can't do that. So this one is just focus on Karen people who need news to be translate or like interpret in Karen. ရှဲပၠးပှၤလၢန့ၣ်တဂၤ မ့ၢ်ယမၤလၢကလၤဝါကျိာ်အဃိသတးန့ၣ် okay နီၤ, အဝဲန့ၣ်တၢ်ဆါဝဲန့ၣ် အခီၣ်ထံးန့ၣ် စးထီၣ်ဝဲဒၣ်လၢအဝဲန့ၣ်တရူးကီၢ်လၢ Wuhan တၢ်လီၢ်ဖဲန့ၣ်မ့ၢ်နီၤ. ဒီးအလီၤဝဲဒၣ်အခီၣ်ထံးန့ၣ် တရူးသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢအကဲဒၣ် pneumonia မ့ၢ်နီၤ. Pneumonia န့ၣ် ကဲဒၣ်အဝဲန့ၣ် ပသိးတၢ်ဆါမ့ၢ်နီၤ, ဒ်သိး ပသိးထံလၢာ်န့ၣ်လၢပသိးအူ ပသိးဟးဂီၤ ပသိးတၢ်ဆါဒ်န့ၣ်မ့ၢ်နီၤ. ဘၣ်ဆၣ်ဒီးနီၤ လၢခံန့ၣ် အဝဲသ့ၣ်ထံၣ်န့ၢ်က့ၤဝဲဒၣ်လၢအကဲဒၣ် virus တၢ်ဆါဃၢ်တခါလၢ အဝဲန့ၣ် အမၤဘၣ်ဒိဝဲဒၣ်နပသိးမ့ၢ်နီၤ. အဃိသတးန့ၣ်နီၤ အဝဲမ့ၢ်မၤဘၣ်ဒိနပသိးအီၤဒ်န့ၣ်နီၤ အဝဲန့ၣ်နမိၢ်ပှၢ်အဃၣ်ဃၢၤစ့ၢ်ကီးဘၣ်ဒိဝဲဒၣ်သ့မ့ၢ်နီၤ, fatal မ့ၢ်နီၤ. အဃိသတးန့ၣ်မ့ၢ်နီၤ တၢ်ဆါဃၢ်တခါအံၤန့ၣ်နီၤ လၢအဝဲန့ၣ်လါမၤရှးအပူၤ စးထီၣ်လၢလါမၤရှးဖဲန့ၣ်န့ၣ်နီၤ WHO ဘိးဘၣ်ရၤလီၤဝဲဒၣ်လၢအကဲဝဲဒၣ်အဝဲန့ၣ် WHO ဘိးဘၣ်ရၤလီၤဝဲဒၣ်လၢအကဲဒၣ် pandemic မ့ၢ်နီၤ. Pandemic န့ၣ် အကဲဒၣ်တၢ်ဆါတသရိာ်မ့ၢ်နီၤ. တၢ်လၢတၢ်ဆါတသရိာ်စံးတၢ်န့ၣ်နီၤ အကဲဝဲဒၣ်တၢ်ဆါလၢဟဲထီၣ်ဝဲဒၣ်အဆိကတၢၢ်တဘျီမ့ၢ်နီၤ. ဘျီအဝဲရၤလီၤသးန့ၣ်လၢဟီၣ်ခိၣ်ဒီဘ့ၣ်နီၤ. ညီနုၢ်န့ၣ် တၢ်ဆါတသရိာ်န့ၣ် ရၤလီၤသးဟီၣ်ခိၣ်ဒီဘ့ၣ်ဒီးမၤသံပှၤအါမးနီၤ. ဒီးတၢ်ဆါဝဲအံၤန့ၣ် အကသံၣ်ကသီတအိၣ်ဘၣ် ဒီးအဝဲန့ၣ် ကာကွယ်ဆေးမ့ၢ်နီၤ အဝဲန့ၣ် vaccine စ့ၢ်ကီးတအိၣ်ဘၣ်မ့ၢ်နီၤ. အဃိသတးန့ၣ် အဝဲန့ၣ်ကဲတၢ်ဆါတသရိာ် ဒီးနကဆိကမိၣ်ဘၣ်ဖုလၢ မူခိၣ်ဟီၣ်ခိၣ်ကတၢၢ်လံနီၤ အဝဲန့ၣ်တၢ်ဆါတသရိာ်လီၤ တမ့ၢ်ဘၣ်နီၤ. ဘၣ်မနုၤဃိလဲၣ်နီၤ တၢ်ဆါတသရိာ်ဟဲလီၤဝဲဒၣ်လၢနံၣ်လၢအလၢပျၢၤလၢကစၢၢ်လံၤလံၤအိၣ်ဒီးဒူၣ်နီၤ. ဒ်သိးအဝဲန့ၣ် polio တၢ်ဆါန့ၣ် တၢ်ဆါတသရိာ်တခါနီၤ. ဘျီန့ၣ် တၢ်ဟၢဖၢလူတၢ်ဆါပျဲယီၤကၤနီၤ အဝဲန့ၣ်ဒီး တၢ်ညၣ်ဂိၢ်ဘီမဲာ်နီၤ ဆၢန့ၣ် hello တၢ်ညၣ်ဂိၢ်ဘီမဲာ်သ့ၣ် ဘျီဒ်န့ၣ် တၢ်ဆူးတၢ်ဆါအဂၤအိၣ်ဒီဒူၣ်နီၤ လၢအကဲဝဲဒၣ်တၢ်ဆါတသရိာ်မ့ၢ်နီၤ. အဃိသတးန့ၣ်နီၤ မ့မ့ၢ်ဝဲဒၣ်လၢထံကီၢ်ခဲလၢာ်အကျါန့ၣ် United States နီၤ ကီၢ်အမဲရကၤန့ၣ်နီၤ report ဝဲဒၣ်ပှၤသံန့ၣ်အိၣ်ဝဲဒၣ် 25,031 နီၤ, 25,031 နီၤ. စးထီၣ်လၢလါမၤရှးပူၤတုၤလီၤလၢခဲအံၤန့ၣ် အမဲရကၤဖိသံဝဲဒၣ် 25,031 ညါမ့ၢ်နီၤ. ဒီးအဝဲန့ၣ်ထံကီၢ်လၢအပိာ်ထွဲထီၣ်အခံန့ၣ်မ့ၢ်ဒၣ် Brazil, India, Mexico ဒီး United Kingdom သ့ၣ်တဖၣ်မ့ၢ်နီၤ. ဒီးတဲဝဲဒၣ်လၢ ပှၤသံနီၣ်ဂံၢ်န့ၣ် ခါဆူညါန့ၣ် ကအါထီၣ်ဒံးမ့ၢ်နီၤ, ပာ်ဃုာ်လၢကီၢ်အမဲရကၤဒၣ်လဲာ်နီၤ ပှၤသံနီၣ်ဂံၢ်ကအါထီၣ်ဒံးနီၤ. ဒီး တဲဝဲဒၣ်မ့ၢ်နီၤ COVID-19 cases သ့ၣ်န့ၣ်နီၤ ဟဲအါထီၣ်ဝဲဒၣ်လၢအဝဲန့ၣ် 200 လၢ September အပူၤမ့ၢ်နီၤ ဟဲအါထီၣ်က့ၤဝဲဒၣ်တတူၢ်ကလာ် ဘၣ်မနုၤဃိလဲၣ် လၢတၢ်ဆါလီၢ်ခီတံၢ်န့ၣ် တၢ်ခံသၢန့ၣ် ပှၤပံးဝဲ lockdown သ့ၣ်မတၤသ့ၣ် မုၢ်ကျိၤဝဲၤကွာ်သ့ၣ်ပံးကၠီနီၤ ဒီးအဝဲန့ၣ် ပှၤဟးထီၣ်က့ၤလီၤသ့ၣ်စှၤနီၤ ပှၤတမၤတၢ်ဖျီတၢ်တ့တၢ်ဖျီသ့ၣ် ဒ်သိးတၢ်ပာ်ဖှိၣ်သးသ့ၣ်တအိၣ်ကဲဆိဘၣ် လီၤကယၤဝဲဒၣ်ဖဲန့ၣ်တတီၤမ့ၢ်နီၤ လၢ တုၤလီၤဝဲဒၣ်လၢလါ June July မ့ၢ်န့ၣ် လီၤကယၤတစဲးနီၤ ဒီးခဲခဲအံၤန့ၣ်နီၤ September န့ၣ် က့ၤထီၣ်ကဒါက့ၤဝဲနီၤ တဲဝဲဒၣ်လၢ အဝဲန့ၣ် 600 အတီၢ်ပူၤန့ၣ်မ့ၢ်နီၤ တၢ်ဆါန့ၣ်က့ၤအါထီၣ်က့ၤနီၤ ဒီး ကီၢ်အမဲရကၤနီၤ ကသံၣ်သရၣ်ခိၣ်သ့ၣ်နီၤ လၢအမ့ၢ်ဝဲဒၣ် Doctor Anthony Fauci အီၤဒ်န့ၣ်နီၤ အဝဲတဲပျးဒၣ်လၢ အဝဲန့ၣ် ABC တၢ်ကစီၣ်တနံၤလၢအတဲဝဲဒၣ်တၢ်ဝဲအံၤန့ၣ်နီၤ တမ့ၢ်ဝဲဒၣ်တၢ်ဂ့ၤဘၣ်မ့ၢ်နီၤ တဲဒၣ်လီၤဂာ်ဝဲ ပှၤသံန့ၣ်နီၤ အိၣ်ဒံးနီၤ ပှၤသံန့ၣ်အိၣ်ဒံး ဒီးအဝဲန့ၣ် တၢ်ဆါဟံၣ်သ့ၣ်မတၤသ့ၣ်နာ်က့သ့ၣ်နီၤ တၢ်လီၢ်တၢ်ကျဲသ့ၣ်မတၤသ့ၣ်တလၢလၢၤဘၣ်မ့ၢ်နီၤ ဒီးကကွၢ်စၢ်ဝဲလၢဟီၣ်ခိၣ်ဒီဘ့ၣ်အပတီၢ်နီၤ India နီၤ India အဝဲန့ၣ်ကီၢ်လၢ်သူကီၢ်န့ၣ်နီၤ တဲဝဲဒၣ်လၢ အအိၣ်ဝဲဒၣ်လၢ United States အလီၢ်ခံတစဲးဖိလီၤနီၤ cases လၢ India န့ၣ် အိၣ်ဝဲဒၣ် 6 million နီၤ ဃုကကွဲၢ်မ့ၢ်နီၤ လၢ Monday တနံၤညါအံၤန့ၣ် ပာ်ဖျါထီၣ်ဒၣ်ဃုကကွဲၢ်ညါမ့ၢ်နီၤ ဒီးတဲဝဲဒၣ်ခဲအံၤန့ၣ်နီၤ တၢ်ဆူးတၢ်ဆါဃၢန့ၣ် ရၤလီၤသးလၢအဝဲန့ၣ်ဝ့ၢ်ဖးဒိၣ်ဒံးအမ့ၢ်ဝဲဒၣ် Mumbai, New Delhi ဒီးအဝဲန့ၣ်ရၤလီၤသးလၢခိခိၣ် area နီၤ အဝဲန့ၣ် ပတဲတၢ်လဲၣ် ခိခိၣ်တၢ်လီၢ်သ့ၣ်တဖၣ်နီၤ ဒီးခိခိၣ်တၢ်လီၢ်သ့ၣ်တဖၣ်န့ၣ်နီၤ ဘၣ်ဃးလၢတၢ်အိၣ်ဆူၣ်အိၣ်ချ့တၢ်ဆီလီၤရဲၣ်လီၤန့ၣ် တဂ့ၤဘၣ်မ့ၢ်နီၤ တၢ်ဆါဟံၣ်ဆါဒၢတအိၣ်လၢပှဲၤဘၣ် ကသံၣ်ကသီမ့ၢ်ဂ့ၤ ဒီးအဝဲန့ၣ် ကသံၣ်သရၣ်သ့ၣ်မတၤသ့ၣ်တအိၣ်လၢပှဲၤဘၣ် ဒီးကီၢ်လၢ်သူကီၢ်န့ၣ်နီၤ ဒ်သိးဝ့ၢ်ဒ်သိးအမ့ၢ်ဒၣ် Mumbai သ့ၣ် Delhi သ့ၣ်န့ၣ်နီၤ ကဲဝဲဒၣ်ဝ့ၢ်ဖးဒိၣ်မံၤဟူသၣ်ဖျါနီၤ ဒီးဝ့ၢ်ဝဲန့ၣ်နီၤ အိၣ်ဝဲဒၣ် 2000, 2000 စံးတၢ်န့ၣ်နီၤ အိၣ်ဝဲဒၣ်ပှၤလၢအကဲဒိၣ်နီၤ ကဲဒိၣ်တလၢဒူၣ်န့ၣ် အိၣ်တဖု ဒီးပှၤလၢအဖီၣ်သံလၢအအိၣ်လၢဝ့ၢ်ချၢလၢအဝဲန့ၣ် ဒဲဖိစၢၤကန့ၣ် အိၣ်တဖုမ့ၢ်နီၤ ဒီးအဝဲန့ၣ် မ့မ့ၢ်ကီၢ်လၢ်သူကီၢ်န့ၣ် state လၢအမ့ၢ်ဒ်သိး Kerala သ့ၣ်မတၤသ့ၣ်အီၤဒ်န့ၣ် ကဲဒိၣ်စဲးမ့ၢ်နီၤ လဲၤထီၣ်လဲၤထီတၢ်ကူၣ်ဘၣ်ကူၣ်သ့နာ်က့ဂ့ၤ ဘၣ်ဆၣ်ဒီးကီၢ်လၢ်သူကီၢ်န့ၣ် ဒီးအဖီၣ်တၢ်ယာ်န့ၣ် အိၣ်ဒံးဝဲဒၣ်အါမးခီဖျိလၢအဝဲသ့ၣ် population အါနီၤ ဒီးလၢ Europe နီၤ ကီၢ်ယူရပၤတပၤစ့ၢ်ကီးနီၤ တဲဒၣ်လၢတၢ်ဆူးတၢ်ဆါန့ၣ် ရၤလီၤသးအါထီၣ်က့ၤ စးထီၣ်လၢအဝဲသ့ၣ်က့ၤအိးထီၣ်က့ၤဝဲဒၣ် မုၢ်ကျိၤဝဲၤကွာ်မ့ၢ်နီၤ စးထီၣ်လၢအဝဲသ့ၣ်က့ၤ lift ဝဲဒၣ် lockdown မ့ၢ်နီၤ ဒီးဘၣ်မူဘၣ်ဒါသ့ၣ် တဲဝဲဒၣ်မ့ၢ်နီၤ ခဲခဲအံၤန့ၣ်မ့ၢ်နီၤ အဝဲန့ၣ်တၢ်ဆါန့ၣ်က့ၤရၤလီၤက့ၤသးမ့ၢ်နီၤ အဃိသတးန့ၣ်နီၤ ခဲခဲအံၤန့ၣ် အဝဲသ့ၣ်မၤဃံးထီၣ်ကဒါက့ၤကဒီးတၢ်ဘျၢမ့ၢ်နီၤ ဒ်သိးပှၤလၢအတဒိကနၣ်တၢ်ဘျၢန့ၣ် ဘၣ်ဟ့ၣ်ဝဲဒၣ် fine ဒ်သိးဘၣ်ဟ့ၣ်ဝဲဒၣ်စ့အီၣ်လီသ့ၣ်မတၤသ့ၣ်ဒီဒူၣ်နီၤ ဒီး တမ့ၢ်ထဲဝဲဒၣ်လၢအဝဲန့ၣ်ကီၢ်ယူရပၤဘၣ်နီၤ ဒ်သိးနမ့ၢ်ကွၢ်ဒ်သိး Malaysia န့ၣ် Malaysia န့ၣ်လၢထံကီၢ်အကျါန့ၣ်မ့ၢ်ဒၣ် ထံကီၢ်တဘ့ၣ်လၢအကၢၤဃာ်ဒၣ်တၢ်ဆါန့ၣ်ကတၢၢ်မ့ၢ်နီၤ ဒီးဘၣ်မနုၤဃိန့ၣ်လဲၣ်နီၤ အဝဲသ့ၣ်ပံးဝဲဒၣ်နီၤ ဒ်သိးဒီတဲာ်တီသ့ၣ်တဒုးလဲၤကိးလီၤသးဘၣ် ဒီးဟံၣ်ဖိဃီဖိသ့ၣ်န့ၣ်နီၤ ဒီမုၣ်ဒီသကိးသ့ၣ် ဟးအိၣ်ကိးလီၤသးတန့ၢ်ဘၣ် ကဘၣ်ပာ်ဝဲဒၣ် mask ဒီးတၢ်အီၣ်တၢ်အီန့ၣ် ကဘၣ် order ဝဲလီၤနီၤ ဒီးမၤစှၤလီၤဝဲဒၣ်ဒ်သိး ပှၤကညီတၢ်ရ့လိာ်သးမ့ၢ်နီၤ ဒီးပှၤလၢအဝဲန့ၣ် ဒ်သိးတၢ်မ့ၢ်ထံၣ်န့ၢ်အီၤလၢအတလူၤပိာ်ထွဲတၢ်ဘျၢဘၣ်န့ၣ်နီၤ ဘၣ်ဟ့ၣ်ဝဲဒၣ်တၢ်စံၣ်ညီၣ်န့ၣ်လၢ Malaysia dollar န့ၣ် Malaysia dollar နီၤ Malaysia ဒီး Singapore ခံဘ့ၣ် အဝဲ confuse dollar န့ၣ်လၢအဝဲန့ၣ် ပတဲတၢ်လဲၣ် အမၢညါမ့ၢ်နီၤ အဃိသတးန့ၣ်နီၤ အဝဲန့ၣ် နမ့ၢ်ကွၢ်ဒ်သိးထံကီၢ်ဂုၤဂၤ ဒ်သိးအဝဲန့ၣ် ကီၢ်အံၣ်စရ့လးစ့ၢ်ကီးနီၤ အဝဲသ့ၣ်ဃံးဝဲသပှၢ်လီၤ. ဘၣ်မနုၤဃိလဲၣ်နီၤ တၢ်ဆါဝဲအံၤန့ၣ်နီၤ ရၤလီၤသးအါထီၣ်ဒံးမ့ၢ်နီၤ ဒီးအဝဲန့ၣ်တဘျီတခီၣ်န့ၣ် ပတဲလၢပတပျံၤဘၣ်မ့ၢ်နီၤ တၢ်ဆါအံၤပတပျံၤဘၣ် ဘၣ်မနုၤဃိလဲၣ် ပဘၣ်ဝံၤလံအီၤ ပတဘၣ်နီတမံၤဘၣ်နီၤ နာ်က့တနံၤညါအံၤန့ၣ် ယဒိကနၣ်ဝဲဒၣ် NPS တၢ်ကစီၣ်လၢယလဲၤကၠိဟဲက့ၤ radio မ့ၢ်နီၤ ဒီးတဲဝဲဒၣ်လၢပှၤသးစၢ်တနီၤမ့ၢ်နီၤ ပှၤသးစၢ်တနီၤလၢအဒိးန့ၢ်ဘၣ်ဒၣ်တၢ်ဆါဝဲနီၤ ဒိးန့ၢ်ဘၣ်န့ၣ် အဘျါထီၣ်က့ၤဝဲန့ၣ်န့ၣ် လဲၤက့ၤတၢ်ဖံးတၢ်မၤယၤ တနွံတအိၣ်ဘၣ်န့ၣ် က့ၤဆိက့ၤဒါက့ၤန့ၣ် ဘၣ်ကသါလၢ oxygen မ့ၢ်နီၤ အဃိသတးန့ၣ် တၢ်ဆါတခါအံၤန့ၣ် ဘၣ်ပှၤတဂၤတဂၤ တဒ်သိးဘၣ် ဘၣ်ဆၣ်ဒီးပှၤတနီၤနီၤန့ၣ်နီၤ ဘၣ်အီၣ်နးမ့ၢ်နီၤ အဃိသတးန့ၣ်နီၤ အဝဲန့ၣ် မ့မ့ၢ်ဝဲဒၣ်လၢဟီၣ်ခိၣ်ဒီဘ့ၣ်မ့ၢ်နီၤ ဟီၣ်ခိၣ်ဒီဘ့ၣ်န့ၣ် အဝဲန့ၣ် case ဟီဒ်န့ၣ် အိၣ်ဝဲဒၣ် 33 ကကွဲၢ်မ့ၢ်နီၤ 33 million နီၤ ဒီးအဝဲန့ၣ် ပှၤသံဝဲဒၣ်န့ၣ် တကကွဲၢ်ဘျဲၣ်နီၤ ဘၣ်ဆၣ်ဒီးပှၤဘျါထီၣ်က့ၤန့ၣ် အိၣ်ဝဲဒၣ် 23 ကကွဲၢ်ညါမ့ၢ်နီၤ အဃိသတးန့ၣ် ပှၤဘျါထီၣ်က့ၤဖးအါညါ ဘၣ်ဆၣ်ဒီးနမ့ၢ်ဆိကမိၣ်ဘၣ် တကကွဲၢ်ဘျဲၣ်ညါန့ၣ် တမ့ၢ်တၢ်စှၤဘၣ်မ့ၢ်နီၤ အဃိသတးန့ၣ် ပှၤဘျါထီၣ်က့ၤဒီဒူၣ်က့ၤ ပှၤသံနာ်က့ၤအိၣ်ဒီဒူၣ်က့ၤနီၤ အဃိသတးန့ၣ် တၢ်ဆါတခါအံၤတလီၤမၢ်ဒံးဘၣ်မ့ၢ်နီၤ ယဆၢမုၢ်လၢ်လၢကလီၤမၢ်ချ့ချ့နီၤ အဝဲန့ၣ် ကဲထီၣ်ဝဲဒၣ် တၢ်တံာ်တာ်လၢ ပတၢ်အိၣ်မူ ပတဲဒ်လဲၣ် တၢ်ဟူးတၢ်ဂဲၤကိးနံၤဒဲးအဂီၢ်မ့ၢ်နီၤ. ညီနုၢ်န့ၣ် နမ့ၢ်လဲၤပှ့ၤတၢ်သ့ၣ်မတၤသ့ၣ်န့ၣ် နလဲၤစံၣ်ယၤန့ၣ်လီၤ. တဘျီညါအံၤ နလဲၤအီၤ နမ့ၢ်သးပ့ၤနီၣ်န mask တဘ့ၣ် နဘၣ်ဟဲက့ၤစံၣ်ကဒါက့ၤဂၤဒီးလၢကါအိၣ်နီၤ. တၢ်ဖံးတၢ်မၤအါနီၤ. ဒ်သိးမ့ၢ် mistake ခါကတန့ၢ်ဘၣ် တသ့ၣ်ညါဘၣ်မ့ၢ် Minnesota န့ၣ် အဝဲန့ၣ် mandatory မ့ၢ်နီၤ. နကဘၣ်ပာ်ဝဲဒၣ် mask ထီဘိလၢနမ့ၢ်လဲၤနုာ် ဆိုင် ပူၤသ့ၣ်မတၤသ့ၣ်နီၤ. အဃိသတးန့ၣ် နသးပ့ၤနီၣ်တသ့ဘၣ်နီၤ mask တဘ့ၣ်န့ၣ် ဘၣ်အိၣ်ဒီယုၢ်နီၤ. အဃိသတးန့ၣ် အဝဲန့ၣ်ဘၣ်ဃးဝဲဒၣ်လၢတၢ်ကစီၣ်လၢအဝဲန့ၣ် COVID-19 နီၤ အဂ့ၢ်လၢဟီၣ်ခိၣ်ဒီဘ့ၣ်နီၤ ဆၢမုၢ်လၢ်လၢတၢ်ဝဲန့ၣ် ကဲထီၣ်တၢ်ကဲဘျုးနီၢ်ဂီၤနီၤ. ဒီးခဲအံၤန့ၣ် ကလဲၤဝဲဒၣ်တၢ်ကစီၣ်ဆူညါတခါလၢအမ့ၢ်ဝဲဒၣ်အဝဲန့ၣ် ကၠိသရၣ်နီၤ ကၠိသရၣ်တဂၤလၢပှၤတမၢလၢအသိၣ်လိဒီး ဘၣ်မနုၤဃိလဲၣ် အဝဲလီၤဂာ်လၢတၢ်မုၢ်ဃၢ်မ့ၢ်နီၤ. အိၣ်ခိးဒိကနၣ်တၢ်ကစီၣ်ခါန့ၣ်စဲးနီၤ ဒီး subscriber နီၣ်ဂံၢ်န့ၣ် အါထီၣ်ဖးအါညါနီၤ. အဃိသတးန့ၣ် သုမ့ၢ်ကွၢ်အံၤ channel ဆိကတၢၢ်တဘျီန့ၣ် တဘၣ်သးပ့ၤနီၣ် subscribe န့ၣ်နီၤ ဟ့ၣ်အ thumbs up ဒီးကွဲးလီၤစ့ၢ်ကီးသု comment နီၤ. သု comment သ့ၣ်တဖၣ်န့ၣ် ယဖးမုာ်မး အဃိသတးန့ၣ် သုကွဲး comment မ့ၢ်သ့မ့ၢ်ချုးန့ၣ်နီၤ တဘၣ်သးပ့ၤနီၣ်ကွဲးတဂ့ၤနီၤ. တၢ်ဘျုး အိၣ်ခိးကွၢ်လၢကဒီး live ဆူညါတခါနီၤ. Bye bye.